နၤလၢအဂ့ၤ နၤလၢအဂ့ၤ တံၤသကိး ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါလီၤ လၢ Thai PBS North အဝဲကွဲးလီၤဝဲဒၣ်ဖဲအပူၤကွံာ် 8 နၣ်ရံၣ် ခါခါအံၤခီန့ၣ် လၢယိၤကီၢ်န့ၣ်ဒီး မုၢ်နၤခီ 7 နၣ်ရံၣ် 15 ပနံးလံ. အဃိသတးဒီးန့ၣ်ဒီး အတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 16 8 2023 အဝဲဒၣ်ကွဲးဝဲဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသး ဖဲ လဲၣ်ခၣ်တီၤ ပယီၤ ဒီး BGF သ့ၣ်တဖၣ် ဟဲထီၣ်မၤ ကဟဲထီၣ်ဟံးန့ၢ်က့ၤဝဲဒၣ် အသုးကလၢၤလီၢ်လံၤ လၢအဝဲဒၣ် Cobra အသုးတြိၤ မၤန့ၢ်အတၢ်န့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်တၢ်အိၣ်သး လၢတၢ်ဒုးတၢ်ယၤ လၢပယီၤသုးပာ်ဖှိၣ်ဝဲဒၣ်အသးဒီး BGF ခးလီၤဝဲဒၣ်အသးဒီးကညီဒီကလုာ်စၢဖှိၣ်ကရၢ ကိးဝဲဒၣ်လၢ KNU တၢ်လီၢ်ဃီန့ၣ်ဒီး လဲၣ်ခၣ်တီၤ လၢအအိၣ်ဝဲဒၣ် လၢမၠၣ်ဝတံၤ ကလံၤ အကၠီၣ် အထံးမးကၠီၣ်လဲၣ်ဝံသးစူၤ တကပၤ လိၤလီၤဝဲဒၣ်အသးဒီးယိၤသဝီန့ၣ် บ้านห้วยม่วง ตำบลท่าสายลวด อำเภอแม่สอด จังหวัดตาก ဒီးတၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်တဂီၤညါအံၤန့ၣ် ပယီၤသုးသ့ၣ်တဖၣ်န့ၣ်ဒီး အဝဲ တနၢ်ဟူခးလီၤကျိဖးဒိၣ်လၢၤဘၣ်. ယိၤကွဲးဝဲဒၣ်လၢတၢ်ကစီၣ်ဒ်အံၤ တဲဝဲ ในช่วงเช้าวันนี้ ทหารเมียนมาได้หยุดยิงอาวุธหนัก တဲဝဲဒၣ်တခးလီၤကျိဖးဒိၣ်လၢၤဘၣ်. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဖဲအသုဝဲသ့ၣ်တဖၣ်န့ၣ်ဒီး သူဝဲဒၣ်ဒုးယၤ လၢခိသူခိၣ်တကပၤ ဒီးလၢကလံၤကျါတကပၤ တပျ့ၤဝဲဒၣ် ခးလီၤဝဲဒၣ်အသးဒီး Cobra အသုးဒီးသုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် တၢ်ကစီၣ်န့ၣ် ယိၤကွဲးဝဲဒၣ်တစှၤန့ၢ်ဒံး 24 နၣ်ရံၣ်အတီၢ်ပူၤဘၣ်. ခီပညီန့ၣ် ခးလီၤဝဲဒၣ်သးတုၤတၢ်တုၤတၢ်ကျါလၢမဟါတနံၤန့ၣ် ဂီၤခီန့ၣ် တုၤဝဲဒၣ်လၢမုၢ်နၤခီန့ၣ် တစှၤန့ၢ်ဒံး 24 နၣ်ရံၣ်ဘၣ် တဲဝဲ. ဒီးဖဲန့ၣ်န့ၣ် ယိၤကွဲးဝဲဒၣ်လၢ แต่ต้องประสบความล้มเหลว เมื่อถูกฝ่ายต่อต้านตอบโต้อย่างหนัก တဲဝဲဒၣ်လၢပယီၤသုး ဒီး BGF န့ၣ် ခံဖုန့ၣ် အတၢ်ပာ်ဖှိၣ်ထီၣ်သးတၢ်ဟဲထီၣ်ခးဝဲဒၣ် တဘျီညါအံၤန့ၣ် အဝဲဒၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တကဲထီၣ်ပာ်ထီၣ်ဘၣ်. ประสบความล้มเหลว တကဲထီၣ်ပာ်ထီၣ်ဘၣ်. ခီဖျိလၢ ကညီသုးပာ်ဖှိၣ်သ့ၣ်တဖၣ်န့ၣ် တြီဆၢအသုဝဲသ့ၣ်တဖၣ်ဒူဒူဆူၣ်ဆူၣ်စ့ၢ်ကီးအဃိန့ၣ်လီၤ. အဃိသတးဒီးန့ၣ်ဒီး အဝဲဒီးပှၤတဲဝဲဒၣ်နဒူဒီးနဒါဒူလီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် ဒ်သိးယတဲမုၢ်ကီၢ်နီၤ တထီဘၣ်. တဲဝဲဒၣ်ဒ်အံၤ ခီဖျိလၢတၢ်ခးလိာ်သးခံခီခံကပၤလၢာ်န့ၣ်ဒီး ပယီၤသုးဒီး BGF သ့ၣ်တဖၣ်န့ၣ် သံ ဒီးဘၣ်ဒိနီၣ်ဂံၢ်အါမး ကွဲးဝဲဒၣ်ဒ်န့ၣ်. ယကဖးတွဲလၢယိၤကျိာ် တဲဝဲဒၣ် ทำให้ทหารเมียนมา และทหารกะเหรี่ยง BGF เสียชีวิต และได้รับบาดเจ็บจำนวนมาก သံဒီးဘၣ်ဒိအါမး တဲဝဲ. ဝံၤဘျီန့ၣ် တဲဝဲဒၣ်လၢ BGF တကပၤန့ၣ် အကွဲးဝဲဒၣ်လၢ ทหารกะเหรี่ยงฝ่าย BGF နီၤ တဲဝဲဒၣ်လၢကညီသုးလၢ BGF တကပၤန့ၣ် ဒီး အဝဲဒၣ်ကီၢ်သူလ့ၤအသုးသ့ၣ်တဖၣ်န့ၣ် ပှၤလၢ အဝဲဒၣ်အဘၣ်ဒိသ့ၣ်တဖၣ်န့ၣ် BGF မ့ၢ်ဂ့ၤ KNU မ့ၢ်ဂ့ၤ ဘၣ်တၢ်ဟဲဆှၢအသုဝဲသ့ၣ်တဖၣ် ဟဲကူစါယါဘျါအသးလၢယိၤကီၢ်တကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တယာ်ဝဲဒၣ်ကဘၣ်လီၤ. အတၢ်ဟဲထီၣ်ဝဲဒၣ် တၢ်လီၢ်တဘျီညါအံၤ ဒီးမ့မ့ၢ်ဒ်သိးဒီးယိၤအတၢ်ကွဲးဒီး ประสบความล้มเหลว အခီပညီန့ၣ် အတၢ်တကဲထီၣ်ပာ်ထီၣ်န့ၢ်အီၤဘၣ်. အဃိသတးဒီးန့ၣ်ဒီး ပသးခုဒိၣ်မး လၢပနၢ်ဟူဘၣ်တၢ်ကစီၣ်ဒ်အံၤ ဘၣ်ဆၣ်သနာ်က့န့ၣ်ဒီး အဝဲဒၣ် လၢပှၤဘၣ်မူဘၣ်ဒါ လၢ Cobra မ့ၢ်ဂ့ၤ လၢသုးက့ဃုတကပၤမ့ၢ်ဂ့ၤန့ၣ်ဒီး မ့မ့ၢ်လၢယဲဒၣ်တဂၤမ့ၢ်နီၤ ယတနၢ်ဟူလၢတၢ်ကတိၤဟဲထီၣ်နီတမံၤဒံးဘၣ်. မ့ၢ်တဲလီၤဝဲဒၣ်လံဧါ ယတနၢ်ဟူဘၣ်ခီ ယတထံၣ်ဘၣ်ခီ တသ့ၣ်ညါဒံးဘၣ်. အဃိသတးဒီးန့ၣ်ဒီး ယဆိကမိၣ်သးမ့ၢ်ဟးထီၣ်လၢ ကညီတၢ်ကစီၣ်မ့ၢ်ဂ့ၤ မ့ၢ်ဟးထီၣ်လၢပခိၣ်ပနၢ်အကျါ တဂၤဂၤမ့ၢ်ဂ့ၤန့ၣ်ဒီး ယဆိကမိၣ်သးလၢကမ့ၢ်တၢ်လၢ ပနာ်န့ၢ်အီၤဘူးဒိၣ်တစဲးဖိ ဘၣ်ဆၣ်သနာ်က့ဒီး ယိၤတၢ်ကစီၣ်ဒုးကွဲးဝဲဒၣ်လၢအတၢ်ဟဲထီၣ်တဘျီညါအံၤ တကဲထီၣ်ပာ်ထီၣ်ဘၣ်လီၤ. ခီဖျိလၢဘၣ်တၢ်တြီဆၢကဒါက့ၤ ဘၣ်တၢ်ခီၣ်ဆၢကဒါက့ၤ အသုဝဲသ့ၣ်တဖၣ် ဆူၣ်ဆူၣ်ကိၤကိၤဒူဒူစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိ လၢဒုးသ့ၣ်ညါတံၤသကိး ပှၤလၢကွၢ်တၢ်ကစီၣ်လၢတနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.